လၢအဂ့ၤ ဒီပုၢ်ဝဲၢ်ကိးဂၤဒဲးလၢကီၢ်မုၢ်ထီၣ် ဒီးဟါလၢအဂ့ၤလၢဒီပုၢ်ဝဲၢ်လၢအိၣ်လၢကီၢ်မုၢ်နုာ်သ့ၣ်တဖၣ်နီၤ. တနံၤညါအံၤန့ၣ်မ့ၢ်ဝဲဒၣ်လါ November အသီ 12 2020 ဒီးခဲအံၤသုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတဟါညါအံၤတချုးဒ်လၢအဝဲန့ၣ် ယတဲပျၢ်သုတၢ်ကစီၣ်အရ့ဒိၣ်ဒံးဘၣ်န့ၣ်နီၤ, ယအဲၣ်ဒိးပာ်ဖျါထီၣ်ဆိဝဲဒၣ်တၢ်တခါ လီၤဆီဒၣ်တၢ်လၢနီၤ ဒီပုၢ်ဝဲၢ်တနီၤလၢအတၢ်ထံၣ်တလီၤပလိာ်ဒီးယၤသ့ၣ်တဖၣ်နီၤ. ဘၣ်မနုၤအဃိလဲၣ်နီၤ, ယတဆၢမုၢ်လၢ်လၢပှၤကိးဂၤ ကထံၣ်တၢ်လီၤပလိာ်ဒီးယၤဘၣ်နီၤ. ဘၣ်မနုၤအဃိလဲၣ် ပကဲပှၤဟီၣ်ခိၣ်ဖိ ပဒိၣ်ထီၣ်တၢ်လီၢ်တဂၤတပူၤတဂၤတတီၤ, ပတၢ်လဲၤခီဖျိတဂၤတဂၤတဒ်သိးဘၣ်ဒီး ပတၢ်ထံၣ်စ့ၢ်ကီးတဒ်သိးဘၣ်. ပတၢ်ထံၣ်လီၤဆီန့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးပတၢ်ထံၣ်လီၤဆီဒၣ်လဲာ် ပကဘၣ်ပာ်ကဲလိာ်သးမ့ၢ်နီၤ. နပာ်ကဲလိာ်သးမ့ၢ်တသ့ဘၣ်န့ၣ်နီၤ, နကဲဝဲဒၣ်ပှၤမၤတၢ်လၢနီၢ်သးဂ့ၤ နတၢ်ကူၣ်ဘၣ်ကူၣ်သ့ထီထဲလဲၣ်ထဲလဲၣ်ဂ့ၤသ့ၣ်န့ၣ်နီၤ, အဝဲန့ၣ်အဘျုးတအိၣ်ဘၣ်. ဒီး ဘၣ်မနုၤဃိလဲၣ်နီၤ, ပှၤဟဲတဲယၤလၢနီၤ, ယတၢ်လဲၤခီဖျိတအိၣ်ဘၣ်, ယတဲတၢ်ကစီၣ်န့ၣ် တၢ်လံၣ်အီၣ်လီအီၣ်ဒၣ်, ယမၤအီၣ်တၢ်လၢ YouTube နီၤ, ယဟးရၤလီၤတၢ်ကစီၣ်လၢအတမ့ၢ်တသီဘၣ်. ဒီးပှၤလၢအတဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤဆီၣ်ထွဲဝဲဒၣ်အဝဲန့ၣ် Donald Trump တဖၣ်နီၤ. ဒီးဘၣ်သ့ၣ်သ့ၣ်နီၤ, ယတဲဝဲဒၣ်တၢ်သ့ၣ်တဖၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ်တၢ်လၢသုတဆၢနၢ်ဟူဘၣ်. ဘၣ်ဆၣ်ဒီးယတဲဘူးဝဲဒၣ်တမံၤတၢ်ကစီၣ်လၢယတဲသ့ၣ်န့ၣ်နီၤ, ယဃုသ့ၣ်ညါဝဲဒၣ်လၢတၢ်ကစီၣ်သန့အဂၤခဲလၢာ်နီၤ, အဝဲသ့ၣ်မ့ၢ်ရၤလီၤဝဲမးန့ၣ်နီၤ, ယဟံးန့ၢ်ဒီးယဟ့ၣ်ခီဟ့ၣ်နီၤသုနီၤ. ဒီးတမ့ၢ်ဝဲဒၣ်လၢတၢ်လၢယဟးကူၣ်ထီၣ်တဲဘၣ်, တမ့ၢ်ဝဲဒၣ်တၢ်လၢယကွၢ်တခီတၢၤထဲလီၤလၢတၢ်ကစီၣ်လၢအဆီၣ်ထွဲဝဲဒၣ် Democratic ဘၣ်နီၤ. ညီနုၢ်တၢ်ကစီၣ်န့ၣ် ယဟံးန့ၢ်ဝဲဒၣ်တၢ်ကစီၣ်သန့လၢအမ့ၢ်ဝဲဒၣ်လၢ အိၣ်ဝဲဒၣ်လၢ ထံဂုၤကီၢ်ဂၤလၢအ cover ဝဲဒၣ်ဟီၣ်ခိၣ်ဒီဘ့ၣ်တၢ်ကစီၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ် တကွၢ်မဲာ်တၢ်ဘၣ်. နမ့ၢ်ဒိကနၣ်လၢ CNN ဒီးမ့တမ့ၢ်အီၤ နမ့ၢ်ဒိကနၣ်လၢ Fox တခါလီၤန့ၣ် နတဒိးန့ၢ်ဘၣ်တၢ်ကစီၣ်လၢအဖိးမံဘၣ်. ဒီးနမ့ၢ်နၢ်ဟူဘၣ်တၢ်ကစီၣ်လၢအတဘၣ်နသးဒၣ်လဲာ်နီၤ, အဝဲန့ၣ် နမ့ၢ်ဆိကမိၣ်လၢ အကဲဝဲဒၣ်တၢ်ကစီၣ်လၢအတမ့ၢ်တတီဘၣ်န့ၣ် တချုးဒ်လၢနတဲလၢယလီတၢ်ဘၣ်န့ၣ် ဆဲးကွၢ်ဆိနီၤ. ဘၣ်မနုၤဃိလၢမဟါကတနံၤန့ၣ်နီၤ, ယဟ့ၣ်ခီဟ့ၣ်နီၤသုဘၣ်ဃးဝဲဒၣ်လၢ ပှၤဖိသၣ် 666 ဂၤလၢကီၢ်ဆၢန့ၣ်နီၤ, စးထီၣ်လၢကီၢ်ခိၣ် Donald Trump အပဒိၣ်ထီၣ်လံၤလံၤန့ၣ် အဝဲမၤဃံးထီၣ်ဝဲဒၣ်တၢ်ဘျၢ ဘၣ်ဃးဝဲဒၣ်လၢပှၤလၢအနုာ်လီၤထံကီၢ်လၢအတဖိးသဲစးသ့ၣ်တဖၣ်, ဒီးအဝဲဖီၣ်ဝဲဒၣ်ပှၤသ့ၣ်တဖၣ်လၢအဟဲခီကီၢ်နီၤ လၢအတဖိးသဲစးသ့ၣ်တဖၣ်, ဒီးဆှၢဝဲဒၣ်အမိၢ်ပၢ်လၢပဒိၣ်အဝဲန့ၣ်အဃိာ်ဖးဒိၣ်, ဒီးမ့မ့ၢ်ဖိသၣ်သ့ၣ်တဖၣ်န့ၣ် ပာ်လီၤဆီဝဲအီၤနီၤ, ဖိသၣ်လၢအသးနံၣ်န့ၣ် စၢ်န့ၢ်ဒံးဝဲဒၣ် 5 နံၣ်စုအဖီလာ်နီၤ, အိၣ်လီၤဖးဒီးအမိၢ်ပၢ် 3 နံၣ်, ဒီးခဲအံၤမိၢ်ပၢ်တဖၣ် ပှၤက့ၤဆှၢက့ၤပှၤတထံၣ်ဘၣ်. ဒီးယတဲတၢ်ကစီၣ်တခါန့ၣ်ဒီး ပှၤအါဂၤတဲဝဲဒၣ်လၢနီၤ တၢ်ကစီၣ်ဝဲန့ၣ်တမ့ၢ်အမ့ၢ်အတီဘၣ်နီၤ, ဒီးတၢ်ကစီၣ်ဝဲန့ၣ် တမ့ၢ်အမ့ၢ်အတီဘၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ တချုးဒ်လၢသုတဲလၢယတဲတၢ်ကစီၣ်လၢအတမ့ၢ်တတီဘၣ်န့ၣ် သုဆဲးကွၢ်ဝံၤလံဧါနီၤ. မ့တမ့ၢ်ဘၣ်ဒီး အိၣ်လၢသုဒိကနၣ်ဒီး သုတစဲးဝဲဒၣ်ယတဲတၢ်ဘၣ်အဃိ သုတဲဒ်န့ၣ်, မ့မ့ၢ်ဒ်န့ၣ်အီၤဒီး နကြၢးဘှီဘၣ်ဂ့ၤ နသကဲးပဝးမ့ၢ်နီၤ. ဘၣ်မနုၤဃိလဲၣ် ယဆဲးကွၢ်ဝဲဒၣ်တၢ်ကစီၣ်တခါအံၤ, ဒီးယကပျးန့ၢ်သုမ့ၢ်နီၤ, ဘၣ်ယိၣ်လၢသုတနာ်ဘၣ်မ့ၢ်နီၤ, သုကွၢ်လၢသုမဲာ်ချံတထံၣ်မ့ၢ်နီၤ. ဒီးနထံၣ်ဝဲဒၣ်ဖဲန့ၣ်န့ၣ်နီၤ ယကွဲးလီၤဝဲဒၣ်နီၤ, တၢ်ကစီၣ်သန့ဖးဒိၣ်ပာ်ဖျါထီၣ်ဝဲဒၣ် တၢ်ကစီၣ်ဘၣ်ဃးလၢဖိသၣ် 666 ဂၤနီၤ, လီၤဖးဒီးအမိၢ်ပၢ်န့ၣ် အိၣ်ဝဲဒၣ်ပှဲၤခးလဲၣ်နီၤ. ဒီးဖဲအံၤန့ၣ် နကထံၣ်ဘၣ်ဝဲဒၣ်နီၤ, MBC တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ပီၢ်ရီနီၤ ဃုဝဲဒၣ်ဖိသၣ် 666 ဂၤ မိၢ်ပၢ်တဘၣ်ဘၣ်နီၤ. ဒီးအဝဲန့ၣ် MBC News ဒီးအဝဲအံၤန့ၣ်မ့ၢ်ဝဲဒၣ် Forbes.com, Forbes န့ၣ် အကဲဝဲဒၣ် ကီၢ်အမဲရကၤပူၤတၢ်ကစီၣ် magazine သန့လၢအမံၤဒိၣ်ကတၢၢ်နီၤ. အဝဲမ့ၢ်ဝဲဒၣ် magazine တခါလၢပာ်ဖျါထီၣ်စ့ၢ်ကီး မတၤမတၤကဲဝဲဒၣ် ကဲဒိၣ်ကတၢၢ်လၢဟီၣ်ခိၣ်ချၢလၢ တၢ်ဂ့ၢ်တၢ်ကျိၤအရ့ဒိၣ်သ့ၣ်န့ၣ်နီၤ, တၢ်ကစီၣ်သန့ဝဲအံၤပာ်ဖျါထီၣ်အဃိသတးန့ၣ် လၢအံၤသုထံၣ်ဧါနီၤ. ဒ်န့ၣ်အသိးလၢ YouTube ပူၤတၢ်ကစီၣ်သန့သ့ၣ်တဖၣ်ပာ်ဖျါထီၣ်ဝဲနီၤ, အဃိသတးန့ၣ်ကွၢ်ထံထံနီၤ. ဒီးလၢအဖီလာ်စ့ၢ်ကီးနီၤ, ဒ်သုထံၣ်မ့ၢ်ဧါနီၤ, Report 666 migrant children parents can be reached နီၤ. ဒီးလၢအဖီလာ်ဖဲအံၤ TheGrio.com ပာ်ဖျါထီၣ်ဝဲ, TheDemocracyNow.com ပာ်ဖျါထီၣ်ဝဲဒၣ်, TheDailyBeast.com ပာ်ဖျါထီၣ်ဝဲဒၣ်နီၤ, Yahoo.com ပာ်ဖျါထီၣ်ဝဲဒၣ်နီၤ, TheHill.com ပာ်ဖျါထီၣ်စ့ၢ်ကီးဝဲဒၣ်နီၤ. အဃိသတးန့ၣ်မ့ၢ်နီၤ, နမ့ၢ်စဲးလဲၤဒ်န့ၣ်နီၤ, ဖဲအံၤန့ၣ် result န့ၣ် ဟဲထီၣ်ဝဲဒၣ်လၢခံကကွဲၢ်ဘျဲၣ်ညါနီၤ. နမ့ၢ်စဲးလဲၤဒ်န့ၣ် တၢ်ကစီၣ်အဂၤလၢပာ်ဖျါထီၣ်ဝဲဒၣ်အိၣ်ဒီဒူၣ်မ့ၢ်နီၤ. တၢ်န့ၣ်ယပျးန့ၢ်သုအဒိမ့ၢ်နီၤ, သုတၢ်ထံၣ်မ့ၢ်တလီၤပလိာ်ဒီးယၤဒၣ်လဲာ်နီၤ, သုကဘၣ်သ့အိၣ်ဒီးတၢ်ပာ်ကဲနီၤ. ယထံၣ်ဒၣ်ပှၤဟဲတဲယၤမ့ၢ်နီၤ, အဝဲ ပဝဲပမၤတၢ်လၢနီၢ်သးတပၤနီၤ, အဝဲတၢ်လဲၤခီဖျိတအိၣ်ဘၣ်နီၤ, ဒ်ဒ်ဘၣ်. ယတၢ်လဲၤခီဖျိတအိၣ်ထဲသိးဒ်သိးဘၣ်သုဘၣ်န့ၣ်မ့ၢ် လၢနီၢ်သးတပၤန့ၣ်နီၤ, ယနီၢ်သးတပၤဂံၢ်တဆူၣ်ဒ်သိးသုဘၣ်န့ၣ် ယအၢၣ်လီၤနီၤ. ဒီးသုတၢ်ထံၣ်တလီၤပလိာ်ဒီးယၤဘၣ်, ဘၣ်သ့ၣ်သ့ၣ်ယတၢ်ထံၣ်တလီၤပလိာ်ဒီးသုဘၣ်. ဒ်လဲၣ်ဂ့ၤဂ့ၤသ့ၣ် ယတဲသ့ဝဲဒၣ်တမံၤနီၤ, သုတၢ်ထံၣ်မ့ၢ်တလီၤပလိာ်ဒီးယၤဒၣ်လဲာ်နီၤ ယပာ်ကဲသု ဘၣ်မနုၤဃိလဲၣ်နီၤ, ယထံၣ်ဝဲဒၣ်နီၤ ဒီပုၢ်ဝဲၢ်လၢအဝဲန့ၣ် အဆီၣ်ထွဲဝဲဒၣ်ကီၢ်ခိၣ် Donald Trump အိၣ်ဒီဒူၣ်ဒီးအတၢ်ထံၣ်ဘၣ်သ့ၣ်သ့ၣ်တလီၤပလိာ်ဒီးယၤ, ဘၣ်ဆၣ်ဒီး ပှၤကညီလၢအတဲလီၤတၢ်ကစီၣ်လၢ YouTube အိၣ်ဒီဒူၣ်လၢ အဝဲန့ၣ် အဆီၣ်ထွဲဝဲဒၣ်လၢအဝဲန့ၣ် Donald Trump, ယတလဲၤနုာ်လီၤလၢအဝဲသ့ၣ် channel ဒီး ယတလဲၤတဲလၢနလံၣ်အီၣ်လီအီၣ်တၢ်ဘၣ်, ယတလဲၤတဲဆါတဲခိၣ်တဲခွဲးနီတမံၤဘၣ်. ဘၣ်မနုၤဃိလဲၣ်, ယနၢ်ပၢၢ် ပဝဲပကဲဝဲဒၣ်ပှၤဟီၣ်ခိၣ်ဖိန့ၣ် ပဒိၣ်ထီၣ် တၢ်လီၢ်တၢ်ကျဲတဒ်သိးဘၣ်နီၤ, ပဒိၣ်ထီၣ်တၢ်လီၢ်တၢ်ကျဲတဒ်သိးဘၣ်, ပဒိၣ်ထီၣ် ပှၤလုၢ်ဒိၣ်ထီၣ်ပှၤကျဲတဒ်သိးဘၣ်. အဃိသတးန့ၣ်မ့ၢ်နီၤ ပတၢ်ထံၣ်န့ၣ် ကလီၤဆီဒၣ်လီၤနီၤ, ပတၢ်ထံၣ်ကလီၤပလိာ်ခဲလၢာ်န့ၣ်တသ့ဘၣ်နီၤ. ဒ်န့ၣ်အသိးလီၤ ယကတဲလီၤတၢ်ကစီၣ်န့ၣ် တမ့ၢ်လၢပှၤကဘၣ်သးယၤကိးဂၤဒဲးဘၣ်, ယတဆၢမုၢ်လၢ်စ့ၢ်ကီးဘၣ်. ဘၣ်မနုၤဃိလဲၣ်နီၤ, ပကဲဟီၣ်ခိၣ်ဖိန့ၣ် ပှၤကအဲၣ်ပှၤတနီၤ ပှၤကသးဟ့ပှၤတနီၤလီၤ, ပကဘၣ်တူၢ်လိာ်တၢ်ဝဲန့ၣ်လီၤ. ဘၣ်ဆၣ်ဒီးနီၤ တၢ်ပာ်ကဲလိာ်သးမ့ၢ်တအိၣ်ဘၣ်န့ၣ်နီၤ နကဲဝဲဒၣ်ပှၤမၤနီၢ်သးဂ့ၤ, နသ့လံာ်သ့လဲၢ်ထဲလဲၣ်ထဲလဲၣ်ဂ့ၤန့ၣ်မ့ၢ်နီၤ အခီပညီတအိၣ်ဘၣ်မ့ၢ်နီၤ. အဃိသတးန့ၣ် တၢ်ပာ်ကဲလိာ်သးန့ၣ်မ့ၢ်တၢ်ရ့ဒိၣ်နီၤ. ဘၣ်သ့ၣ်သ့ၣ်သုကထံၣ်ဝဲဒၣ်လၢ ပကဲပှၤခရံာ်ဖိန့ၣ် ကဘၣ်ဆီၣ်ထွဲဝဲဒၣ်ကီၢ်ခိၣ် Donald Trump ဘၣ်မနုၤဃိလဲၣ်, အါတက့ၢ်အဝဲအ policy န့ၣ်နီၤ လီၤပလိာ်ဒီးအဝဲန့ၣ်ပှၤခရံာ်ဖိ ယတူၢ်လိာ်နီၤ. ဒီး Republican အခိၣ်နၢ်မ့မ့ၢ်ဘၣ်ဖုးအဃၣ်ဃၢၤန့ၣ်နီၤ ယကဟ့ၣ်တၢ်ဖးလၢ Republican အပၢ်လီၤ. ဘၣ်ဆၣ်ဒီး Donald Trump အသကဲးပဝးသ့ၣ်န့ၣ်နီၤ လၢယတၢ်ထံၣ်န့ၣ် ယတတူၢ်လိာ်ဘၣ်အဃိန့ၣ် ယတဟ့ၣ်အီၤဘၣ်. အဃိသတးန့ၣ် သု ဘၣ်သ့ၣ်သ့ၣ်သုတစဲးဘၣ်, ဘၣ်ဆၣ်ဒီးသုကဘၣ်ပာ်ကဲဝဲဒၣ်ယတၢ်ဃုထၢဒ်ယပာ်ကဲသုတၢ်အသိးမ့ၢ်နီၤ. ဒီးအဂၤတမံၤန့ၣ်နီၤ သုလဲၤခီဖျိဒ်လဲၣ် ဒီးသုဒိၣ်ထီၣ်ဒ်လဲၣ် ယတသ့ၣ်ညါဘၣ်. ဒီးယၤန့ၣ် ယသးလီဝဲဒၣ်ခိၣ်နၢ်လၢ အကပၢတၢ်လၢနီၤ အကွၢ်ဝဲဒၣ်ပှၤကိးဂၤဒဲးအဂီၢ်, တမ့ၢ်ထဲလၢအကွၢ်ပှၤခရံာ်ဖိအဂီၢ်ဘၣ်, ယကဲပှၤခရံာ်ဖိနီၤ, တမ့ၢ်ထဲလၢအကွၢ်ဝဲဒၣ်အဝဲန့ၣ် ပှၤဝါဖံဖိအဂီၢ်ဘၣ်. ဘၣ်မနုၤဃိလဲၣ် လၢယနီၢ်ဆံးခါန့ၣ် ယလဲၤအိၣ်ဘၣ်ဝဲဒၣ်လၢအဝဲန့ၣ် တီသူအကီၢ်ခိၣ်တဂၤအဟံၣ်နီၤ ခံနံၣ်, ဒီးထီဘိန့ၣ်နီၤ အဝဲယဘၣ်ဖးန့ၢ်အီၤလံာ်လဲၢ်ဘၣ်ဃးဝဲဒၣ်လၢအဝဲန့ၣ် ထံရူၢ်ကီၢ်သဲးတပၤနီၤ, ဒီးအဝဲမ့ၢ်ပှၤတဂၤလၢအပာ်သးလဲၢ်အပာ်သးထီမ့ၢ်နီၤ, အဝဲကဲပှၤကညီလီၤ. သုမ့ၢ်တနၢ်ဟူဘၣ်န့ၣ်နီၤ တၢ်ကလဲာ်မ့ၢ်နီၤ, ဖုတၢ်ကလဲာ်, ဒီးအဝဲန့ၣ် ယမၤလိန့ၢ်တၢ်လၢအအိၣ်နီၤ, အဝဲန့ၣ်မ့ၢ်ဝဲဒၣ်ပှၤအီၣ်ဆီဃံနီၤ, ပှၤအီၣ်ဆီဃံတၢ်စူၢ်တၢ်နာ်တခါန့ၣ် ယတနၢ်ပၢၢ်လီၤတံၢ်လီၤဆဲးဘၣ်နီၤ. ဒ်လဲၣ်ဂ့ၤသ့ၣ် ယလဲၤအိၣ်လၢအဝဲဟံၣ်န့ၣ်နီၤ, ပှၤခရံာ်ဖိအိၣ်နီၤ, ပှၤဘူၣ်ဒါအိၣ်နီၤ, ပှၤအီၣ်ဆီဃံအိၣ်, ဘၣ်ဆၣ်ဒီးပဝဲလၢအကဲပှၤခရံာ်ဖိသ့ၣ်တဖၣ်န့ၣ် ပဘါယွၤနီၤ, ပဘါယွၤ ပလဲၤထီၣ်ဘါယွၤနီၤ, ပန့ၢ်ဘၣ်တၢ်ခွဲးလၢလၢပှဲၤပှဲၤနီၤ, ပှၤလၢအကဲဘူၣ်ဒါစ့ၢ်ကီး တၢ်ဘါယွၤလီၤအိၣ်ဒီးအဝဲသ့ၣ်န့ၢ်ဘၣ်တၢ်ခွဲးတၢ်ယာ်နီၤ, ဒီးအဝဲန့ၣ် ပှၤလၢအအိၣ်အပၢဝဲသ့ၣ်တဖၣ်နီၤ, ပှၤသဝီဖိမ့ၢ်ဂ့ၤ ခူဖိဝ့ၢ်ဖိမ့ၢ်ဂ့ၤ, အိၣ်ဝဲဒၣ်တီသူ ကီၢ်လၤသူ ယိၤဒိၣ် ပယီၤနီၤ, ပှၤကညီသ့ၣ်နီၤ. အဃိသတးန့ၣ် ယမၤလိန့ၢ်တၢ်နီၤ, တၢ်လၢနကဲဝဲဒၣ်ခိၣ်နၢ်တဂၤန့ၣ်မ့ၢ်နီၤ, နကွၢ်ထဲလီၤလၢနကစၢ်တဂၤတၢ်စူၢ်တၢ်နာ်ဒီး နပိာ်ထွဲဒၣ်တသ့ဘၣ်. ဘၣ်သ့ၣ်သ့ၣ်မ့ၢ်နီၤ, တၢ်ဝဲအံၤတလီၤပလိာ်ဒီးသုဘၣ် ယနၢ်ပၢၢ်. ဘၣ်ဆၣ်ဒီးလၢယတဲပျးသုလၢယတၢ်ဒိၣ်ထီၣ်အဖီခိၣ်နီၤ, အဝဲကွၢ်ဝဲဒၣ်ပှၤကိးဂၤဒဲးအဂီၢ်နီၤ, ကွၢ်ဝဲဒၣ်ပှၤကိးဂၤဒဲးအဂီၢ်နီၤ, ယပၢတၢ်ဝဲအံၤနီၤ, အဝဲန့ၣ်တၢ်ဃူတၢ်ဖိးကဘၣ်အိၣ်နီၤ, ပှၤကိးဂၤဒဲးကဘၣ်အိၣ်ဒီးအဟီၣ်ခိၣ်ဖိတၢ်ခွဲးတၢ်ယာ်ဒၣ်ဝဲနီၤ. အဃိသတးန့ၣ်မ့ၢ်နီၤ, အဝဲကွၢ်ဝဲဒၣ်လၢပှၤကိးဂၤဒဲးအဂီၢ်, အဃိသတးန့ၣ်မ့ၢ်နီၤ, အရ့ဒိၣ်ဝဲဒၣ်တမံၤနီၤ, နမၤဃူမၤဖိးတၢ်လၢဟီၣ်ခိၣ်ချၢမ့ၢ်တသ့အီၤ နကလဲၤမၤဃူမၤဖိးတၢ်လၢမူခိၣ်လၢကျဲဖဲလဲၣ်ဘိလဲၣ်နီၤ. အဃိသတးန့ၣ်မ့ၢ်နီၤ, ခိၣ်နၢ်န့ၣ် ယဆီၣ်ထွဲဝဲဒၣ်လၢအသကဲးပဝးကဘၣ်ဂ့ၤနီၤ, ကဘၣ်သ့ပာ်ကဲပှၤဂၤ, ဒီးကဘၣ်သ့ကွၢ်တၢ်လၢပှၤကိးဂၤဒဲးအဂီၢ်. ခိၣ်နၢ်မ့ၢ်ကွၢ်ထဲလီၤလၢပှၤခရံာ်ဖိတဒူၣ်အဂီၢ်, ကီၢ်အမဲရကၤန့ၣ် ပှၤလၢအတကဲပှၤခရံာ်ဖိအိၣ်ဝဲဒၣ်ဆံးအါလဲၣ်နီၤ, ကပြူထီၣ်လီၤ, တၢ်ဃူတၢ်ဖိးတအိၣ်ဘၣ်နီၤ. အဃိသတးန့ၣ်မ့ၢ်နီၤ, ယတၢ်ထံၣ်မ့ၢ်တလီၤပလိာ်ဒၣ်လဲာ်နီၤ, အဒိမ့ၢ်နီၤ, Joe Biden မ့ၢ်ဆိဒီး Donald Trump မ့ၢ်နၢၤဘၣ်ဖုးန့ၣ် တမ့ၢ်လၢယကလဲၤဟးတဲဆါပှၤညီနီတဂၤဘၣ်, တမ့ၢ်လၢယကပှံၤထီၣ်ဝဲဒၣ် ပှၤလၢအဆီၣ်ထွဲဝဲဒၣ် Donald Trump သ့ၣ်တဖၣ်ဘၣ်နီၤ, ယတၢ်ပာ်သးန့ၣ်တဖုထဲအံၤဘၣ်. အဃိသတးန့ၣ်မ့ၢ် ပလီၢ်သုသးလၢ သုတၢ်စံးတၢ်ကတိၤအဖီခိၣ်နီၤ, သုတၢ်ပာ်သးန့ၣ် ပာ်ဖျါထီၣ်ဝဲဒၣ်နီၤ, နသူၣ်လဲၢ်သးလဲၢ်ဆံးအါလဲၣ်နီၤ, တမ့ၢ်လၢနကဲဝဲဒၣ်ပှၤမၤဝဲဒၣ်တၢ်ဘူၣ်တၢ်ဘါအဃိန့ၣ် နပတီၢ်ထီတဘျီဃီဘၣ်နီၤ, တမ့ၢ်ဝဲဒၣ်လၢ နဖျိဝဲဒၣ်အဝဲန့ၣ် ဖၠၣ်စိမိနီၤ, နဖျိဝဲဒၣ်မနုၤမတၤအဃိ နပတီၢ်ထီတဘျီဃီဘၣ်နီၤ, နပတီၢ်အိၣ်ဆံးအါဆံးအါလဲၣ်န့ၣ် ဒိးသန့ၤအသးလၢနီၤ, နတၢ်ပာ်ကဲပှၤဂၤအဖီခိၣ်မ့ၢ်နီၤ, နစဲးစးဝဲဒၣ်ပှၤဂၤဒ်လဲၣ်နီၤ, ပှၤလၢအတၢ်ထံၣ်တလီၤပလိာ်ဒီးနၤန့ၣ် နကိးအီၤလၢမုၣ်ကီၤလံၢ်လီၤ, ပှၤလၢအတၢ်ထံၣ်လီၤဆီဒီးနၤန့ၣ် နလဲၤနုာ်လၢအ channel ဒီး နလဲၤဆိၣ်အီၤလီၤ, နလဲၤအဝဲန့ၣ်ကွဲးတၢ်လၢအတဂီၢ်တသီၣ်ဘၣ်ဒ်န့ၣ်လီၤ. အဃိသတးန့ၣ်မ့ၢ်နီၤ, ယတဲပာ်သုလံ ပှၤလၢအတၢ်ထံၣ်တလီၤပလိာ်ယၤဒီဒူၣ် ယတလဲၤလၢအဝဲန့ၣ်အ Facebook နီၤ, ယတလဲၤကွဲးတၢ်လၢအဝဲန့ၣ် အကဲထီၣ်ဝဲဒၣ်တၢ်လၢအတဂိာ်တသီဒ်န့ၣ်ဘၣ်. ယတလဲၤကွဲးတၢ်လၢအကတိၤဒဲးဘူၣ်ဒဲးဘါတၢ်မ့ၢ်ဂ့ၤနီၤ, သူၣ်ဒိၣ်သးဖျိးမ့ၢ်နီတဘျီဘၣ်နီၤ, အဝဲန့ၣ်မ့ၢ်ယၤ ယပာ်ကဲသု, အဃိသတးန့ၣ် သုကြၢးပာ်ကဲ အိၣ်ဒံးအဝဲန့ၣ်ပှၤတနီၤနီၤလၢအသူၣ်ကံၢ်သးကါနီၤ, တဲဒၣ်လၢပှၤလၢ အတဲတၢ်ကစီၣ်လၢ YouTube သ့ၣ်တဖၣ်နီၤ, တဲဝဲဒၣ်ပမၤအီၣ်စ့လၢ YouTube နီၤ. နကတဲတၢ်ကစီၣ်အဂီၢ်န့ၣ်နီၤ, တမ့ၢ်လၢယဆ့ၣ်နီၤဒီး ယဟးတဲကြီတၢ်ဒ်သိးပှၤပျုၢ်လၢဟဲထီၣ်လၢခိၣ်နူာ်ဘၣ်နီၤ, ယကဘၣ်ဃုကွၢ်တၢ်ကစီၣ်သ့ၣ်ဒီဒူၣ်ဒီး ယကဘၣ်ဆဲးကွၢ်တခါတခါမၤလီၤတံၢ်အဘၣ်နီၤ, မ့ၢ်ဝံၤန့ၣ် ယကဘၣ်ကျိးထံအီၤနီၤ, အကဲလၢကလၤဝါကျိာ်အါတက့ၢ်နီၤ, ယဘၣ်ကျိးထံအီၤ, တၢ်ဆၢကတီၢ်န့ၣ် အစှၤကတၢၢ်တနံၤ 3 နၣ်ရံၣ် 3 နၣ်ရံၣ်န့ၣ် ယဟ့ၣ်လီၤဝဲဒၣ်လၢတၢ်ကစီၣ်ဝဲအံၤအဂီၢ်နီၤ, သုဒိကနၣ်န့ၣ် ကမ့ၢ်ဝဲဒၣ် 10 မံးနံးဖိ 13 မံးနံးဖိ, ဘၣ်ဆၣ်ဒီးတၢ် 13 မံးနံးဝဲန့ၣ် ကကဲထီၣ်အဂီၢ်န့ၣ် ယဘၣ်သူဝဲဒၣ် 2 နၣ်ရံၣ် 3 နၣ်ရံၣ်, အဃိသတးန့ၣ် တလါမးန့ၣ် ကန့ၢ်ဘၣ်လၢ YouTube ဆံးအါလဲၣ်နီၤ, ကတမၢအသ့ၣ်ထဲန့ၣ် နက့ၤဒွးကွၢ်နီၤ, ဒီးနၣ်ရံၣ်လၢနမၤဒီလါတီၢ်ပူၤညါဒီး တၢ်တမၢဘျဲၣ်ဝဲန့ၣ်န့ၣ်နီၤ ကန့ၢ်ဆံးအါလဲၣ်, 1 နၣ်ရံၣ်န့ၣ် ဃိးဘး 10 လီၤ, ဃိးဘး 10 နလဲၤသ့ကဆှီတၢ်ဟးလီၢ်မးနနၢ်ခုၣ်ဒိၣ်ဒံးနီၤ, အဃိသတးန့ၣ် တၢ်လၢပမၤတၢ်န့ၣ်ယၤနီၤ, တၢ်သူၣ်အိၣ်သးအိၣ်ဟဲဆိနီၤ, ယမၤဝဲဒၣ်တၢ်ကစီၣ်ဝဲအံၤခီၣ်ထံးန့ၣ် တမ့ၢ်ဝဲဒၣ်လၢ ယဆိကမိၣ် ယကန့ၢ်စ့လၢ YouTube ဆံးအါလဲၣ်နီၤ, ယကဘၣ်မၤ တမ့ၢ်ဒ်န့ၣ်ဘၣ်နီၤ, ခီၣ်ထံးန့ၣ် ယထံၣ်ဝဲဒၣ်တၢ်ကစီၣ်သ့ၣ်မတၤသ့ၣ် ဟးရၤလီၤသးဒီး အဒုးကဲထီၣ်ဝဲဒၣ်တၢ်ကစီၣ်တမ့ၢ်တတီလၢအဒုးပျံၤဒုးဖုးဝဲဒၣ်ပှၤကညီတၢ်အိၣ်အဃိန့ၣ် ယစးထီၣ်တဲဝဲဒၣ်တၢ်ကစီၣ်နီၤ, စးထီၣ်လၢတၢ်ဆါလီၢ်နီၤ, ပှၤပျံၤတၢ် ပှၤလဲၤပှ့ၤဃုသၣ်သ့ၣ်ဒီဒူၣ် ပှၤတဲလၢ 5G အတၢ်မနုၤမတၤလီၤသ့ၣ်မတၤသ့ၣ်နီၤ, အဃိသတးန့ၣ် ဒ်သိးပှၤသ့ၣ်တဖၣ်သုတပျံၤကြီတၢ်တဂ့ၤအဂီၢ်န့ၣ်နီၤ, ယဟ့ၣ်တၢ်ကစီၣ်လၢအမ့ၢ်အတီနီၤ, အဃိသတးန့ၣ် ပဟ့ၣ်တၢ်ကစီၣ်ပတၢ်ဆၢကတီၢ်လၢာ်လီၤမ့ၢ်ဧါနီၤ, အဃိသတးန့ၣ် ယဆိကမိၣ်မး အီ ပတဲတၢ်ကစီၣ်လံဒီး အဝဲန့ၣ် ပတီၢ်လၢ YouTube, YouTube န့ၣ်က့ဒီး ဟ့ၣ်ပှၤတဆိတဘှဲဖိတကဲယၤနီၤ, တၢ်တစဲးတမှဲဖိဝဲန့ၣ် သုတူၢ်တကဲဘၣ်လဲၣ်နီၤ, သုတူၢ်မ့ၢ်တကဲဒီးသုလဲၤမၤယၤနီၤ, အဃိသတးန့ၣ် ယမၤန့ၣ် ယသးဘျၢလီၤ, ပှၤမ့ၢ်ဟဲသံကွၢ်ယၤလၢမၤလၢ YouTube ဒ်လဲၣ်ဒ်လဲၣ်န့ၣ် ယတဲပျးကိးဂၤဒဲးလီၤနီၤ, တမ့ၢ်ဝဲဒၣ်လၢအဝဲန့ၣ် ယသူၣ်က့ၣ်သးက့ၣ်ဒ်သိးသုဘၣ်မ့ၢ်နီၤ, ယတဲအန့ၣ်လီၤဆီဒၣ်တၢ်ပှၤလၢအဝဲန့ၣ် အသးက့ၣ်တဖၣ်အဂီၢ်မ့ၢ်နီၤ, ယသ့ၣ်ညါ ဒီပုၢ်ဝဲၢ်လၢ အတၢ်ပာ်သူၣ်ပာ်သးဂ့ၤ ဒီးအဝဲန့ၣ် အတၢ်ထံၣ်လဲၢ်ဒီးအတၢ်နၢ်ပၢၢ်ထီနီၤ, မိၢ်ပၢ်သရၣ်သမါဒ်န့ၣ် အိၣ်ဒီးဒူၣ်မ့ၢ်နီၤ, အဃိသတးန့ၣ် ယတတဲသုဘၣ်, ယတဲအလီၤဆီဒၣ်တၢ်ပှၤတနီၤလၢအဝဲန့ၣ် အတၢ်ထံၣ်အံၤသ့ၣ်တဖၣ်မ့ၢ်နီၤ, လၢအထံၣ်လီၤ မ့ၢ်ကွၢ်အီၤပှၤန့ၣ် ထံၣ်ထဲလီၤတၢ်အၢလီၤတၢ်ဂ့ၤတအိၣ်ဘၣ်သ့ၣ်တဖၣ်အဂီၢ်မ့ၢ်နီၤ, အဃိသတးန့ၣ်မ့ၢ်နီၤ, ယအဲၣ်ဒိးတဲသုနီၤ, သုတၢ်ထံၣ်မ့ၢ်လီၤဆီဒီးယၤန့ၣ် ယပာ်ကဲသုလီၤနီၤ, ယတလဲၤတဲအၢတဲသီသုဘၣ်နီၤ, တၢ်လၢယတဲနီၤ သုမ့ၢ်တဘၣ်သးဘၣ်န့ၣ် သုမ့ၢ်တဘၣ်သးဘၣ်န့ၣ် သုပာ်ဖျါထီၣ်လၢတၢ်ပာ်ကဲအပူၤသ့နီၤ, သုမ့ၢ်ထံၣ်လၢတၢ်ကစီၣ်လၢယတဲဝဲအံၤ အကမၣ်အိၣ်ဒီးတၢ်လံၣ်အီၣ်လီအီၣ်န့ၣ် လဲၤဃုတၢ်ကစီၣ်လၢအဝဲန့ၣ် တၢ်အုၣ်ကီၤဒီးပာ်ဖျါန့ၢ်ယၤ ဒီးယတူၢ်လိာ်လီၤနီၤ. သုတပာ်ဖျါတၢ်အုၣ်ကီၤက့ၤဘၣ် သုဟးတဲကြီတၢ်နီၤ, သုတဲလၢအဝဲန့ၣ် ယလံၣ်အီၣ်လီအီၣ်ဒၣ် ယမၤအီၣ်က့မနုၤ ယတူၢ်တကဲက့ၤဘၣ်နီၤ. အဃိသတးန့ၣ် တဲပျးသုကၢ်အံၤမ့ၢ်နီၤ, လီၤဆီဒၣ်တၢ်ပှၤလၢအဝဲန့ၣ် အနၢ်ပံၤကွံာ်သ့ၣ်တဖၣ်အဂီၢ်မ့ၢ်နီၤ. Okay နီၤ, ကတဲဒၣ်ဝဲဆၢပှဲၤအံၤလီၤ. ဒီးတၢ်ဘျုးဒိၣ်မးလၢဒီပုၢ်ဝဲၢ်လၢအဝဲန့ၣ် အဒိကနၣ်တၢ်ကိးဂၤဒဲးလီၤနီၤ, ဒီးတၢ်ဘျုးစ့ၢ်ကီးလၢပှၤလၢအဝဲန့ၣ် အသးတလီၤပလိာ်ဒီးယၤဒီး အဒိကနၣ်တၢ်သ့ၣ်တဖၣ်မ့ၢ်နီၤ, စံးဘျုးသုကိးဂၤဒဲးလီၤနီၤ. ဒ်လဲၣ်ဂ့ၤဂ့ၤသ့ၣ် တဘၣ်သးပ့ၤနီၣ် subscribe နီၤ, သုမ့ၢ်တစဲးယၤနာ်က့ ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ, မ့ၢ်ဒၣ်တၢ်တဲနၢ်ပၢၢ်လိာ်သးလီၤနီၤ. တၢ်ဘျုး.